ဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, တဂီၤညါအံၤဒုး ယဆိကမိၣ် တၢ်ကစီၣ်လၢယကပာ်ဖျါအံၤဒုး ဒီပုၢ်ဒီဝဲၢ်တနီၤနီၤဒုးသ့ၣ်ညါထွဲအိၣ်လံ ဒီးဖးဝဲဝံၤလံ ဒီးကနၣ်ဘၣ်ဝဲအိၣ်လံနီၤ. တၢ်ဂ့ၢ်ဝဲဒုး ပသ့ၣ်ညါလၢတၢ်ရၤလီၤဝဲဒၣ်တၢ်ဂ့ၢ်တၢ်ကျိၤအံၤဒုးနီၤ, ဖဲလၢယအိၣ်လၢတၢ်ဖံးတၢ်မၤဆၢကတီၢ်ဒုး ဘၣ်ဃးလၢဒီပုၢ်ဒီဝဲၢ် လၢဟူးဂဲၤ လၢကီၢ်ပူၤတပၤ လၢတၢ်မဲာ်ညါမ့ၢ်နီၤ, ဘၣ်ဃးလၢ အဝဲပှၤလုၢ်ဒိၣ်ပှ့ၤဒိၣ် သိၣ်ဒူစိသ့ၣ်တဖၣ်န့ၣ် အဝဲဆဲးကျၢပှၤစ့ၢ်ကီးမ့ၢ်နီၤ, တဲဝဲလၢဘၣ်ဃးတၢ်ဂ့ၢ်တခါအံၤ ဖဲပသ့ၣ်ညါလၢ KNU အဝဲဒၣ်သုးက့လွံၢ် ဒီးသုးက့ဃုအဆၢ ပမ့ၢ်တဲလိၤလိၤမ့ၢ်နီၤ, လၢအမ့ၢ်ဝဲဒၣ် အဝဲဒၣ်ပကတဲမးလၢ KNU ဒူပျၢ်ယၤကီၢ်ရ့ၣ် ဒီးအဝဲဒၣ် ဘျ့တဝဲၢ်ကီၢ်ရ့ၣ်အဆၢ မီၤစိရိၤသုးကလၢၤလၢအမ့ၢ်ဝဲဒၣ်ဝ့ၤဝၣ်သုးကလၢၤတဖျၢၣ်အံၤမ့ၢ်နီၤ, ဖျိးလံမ့ၢ်နီၤ, ဖျိးလံဒီးအဝဲတယံာ်ဘၣ်ဒီး ပထံၣ်စ့ၢ်ကီးလၢတၢ်ကစီၣ်သ့ၣ်တဖၣ်ရၤလီၤသး နီၢ်ချ့သဒံးစ့ၢ်ကီးလီၤ. ဒ်န့ၣ်အသိးစ့ၢ်ကီး အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်နီၤ, တၢတခါန့ၣ်နီၤ ဘၣ်ထွဲဘၣ်ဃးလၢ အဝဲ KNU စုဒုၣ်စုတီၤဖီလာ် KNLA ဒီးအဝဲဒၣ် PDF သုးပာ်ဖှိၣ် ထီၣ်မၤန့ၢ်ဝဲဒၣ်မီၤစိရိၤဝ့ၤဝၣ်သုးကလၢၤလၢသုးက့လွံၢ်ဟီၣ်ကဝီၤပူၤနီၤ, တၢ်ဂ့ၢ်တခါ ဒီးမ့ၢ်ဝံၤန့ၣ် ကပိာ်ထွဲထီၣ်ကဒီးအသးစ့ၢ်ကီးဒီးသုးက့လွံၢ်တကပၤနီၤ, အဝဲဒၣ် လၢ သုးမီၤစိရိၤစ့ၢ်ကီးဟဲတၢၤလီၤကဒီးမ့ၣ်ပိၢ်ဒီးတၢ်ဘၣ်ဒိတၢ်သံတၢ်ပှၢ်ကဲထီၣ်ကဒီးလၢကမျၢၢ်သ့ၣ်တဖၣ်အဖီခိၣ်တၢ်ဂ့ၢ်တခါ, ဒီးကပိာ်ထွဲထီၣ်ကဒီးသးစ့ၢ်ကီးဒီးတၢ်ဂ့ၢ်အဂၤသ့ၣ်တဖၣ် ဘၣ်ထွဲလၢ KNU စုတီၤဖီလာ်ကီၢ်ရ့ၣ်သ့ၣ်တဖၣ်တၢ်ဟူးတၢ်ဂဲၤလၢကမျၢၢ်တပၤ ဒီးတၢ်ဖံးတၢ်မၤသ့ၣ်တဖၣ်အဂ့ၢ်အကျိၤမ့ၢ်နီၤ. ဒီးမ့ၢ်ဝံၤန့ၣ်လီၢ်ခံကတၢၢ်န့ၣ်နီၤ အဲၣ်ဒိးတဲပၠးဒီပုၢ်ဒီဝဲၢ်ဘၣ်ထွဲဘၣ်ဃးဝဲဒၣ်လၢ DKBA အကျိုးပြု ထုးထီၣ်က့ၤဝဲဒၣ်သုးခိၣ်ထိၣ်လွံၢ်ဝါ, သုးခိၣ်စီၤထိၣ်လွံၢ်မ့ၢ်နီၤ, သုးခိၣ်စီၤထိၣ်လွံၢ်ဒီး သုးခိၣ်ကညီဖိမ့ၢ်နီၤ, မံၤလၢကယံာ်လ့ခံဂၤန့ၣ် ခီဖျိလၢအဝဲသ့ၣ်ခံဂၤန့ၣ် နုာ်လီၤပာ်ဖှိၣ်မၤသကိးတၢ်ဒီး KNLA ဒီး KNDO ဒီး PDF ဟူးဂဲၤထီဒုၣ်ဒါသုးမီၤစိရိၤအဃိန့ၣ် DKBA ထုးထီၣ်က့ၤအဝဲသ့ၣ်လၢတၢ်ကရၢကရိပူၤတၢ်ဂ့ၢ်စ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢအဝဲဒၣ် KNU page တပၤပာ်ဖျါထီၣ်ဝဲဒၣ် တဲဝဲဒၣ်မ့ၢ်နီၤ, တၢ်ဂ့ၢ်တၢ်ကျိၤဒ်အံၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 4 သုးရ့ၣ် 12 ဒီးသုးက့နီၣ်ဂံၢ် 6 သုးရ့ၣ် 27 ဘၣ်တၢ်တီခိၣ်ရိၣ်မဲလၢသုးခိၣ်မူဂ့ၤ, ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲဒၣ်ဝ့ၤဝၣ်သုးကလၢၤနီၤ. တၢ်ဂ့ၢ်တၢ်ကျိၤန့ၣ် တဘၣ်တၢ်ကွဲးလီၤဝဲဒၣ်ဖဲလါမး 12 သီ 2026 အနံၣ်, နံၣ်နံၤလၢ KNU လီၢ်ခၢၣ်သးတၢ်ပာ်ဖျါလိၤလိၤ, KNU ကညီဒီကလုာ်စၢဖှိၣ်ကရၢလၢအမ့ၢ်ဝဲဒၣ်ကီၢ်ရ့ၣ်ဘျ့ၣ်တဝဲၢ် လၢအမ့ၢ်ဝဲဒၣ်ကစၢၢ်ဒိၣ်ကီၢ်ဆၣ်အပူၤ ဖဲ 2026 နံၣ် လါမး 11 သီအနံၤန့ၣ် ဟါလီၤခီ 4 နၣ်ရံၣ်အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒုးယၤနီၣ်ဂံၢ် 2 တၢ်တီခိၣ်ရိၣ်မဲအဖီလာ် KNLA သုးက့နီၣ်ဂံၢ် 4 သုးရ့ၣ် 12, သုးက့နီၣ်ဂံၢ် 6 သုးရ့ၣ် 27, ခီပညီလၢသုးရ့ၣ် အဝဲဒၣ်သုးက့ခံဘ့ၣ်လၢသုးရ့ၣ်ခံရ့ၣ်တၢ်ပာ်ဖှိၣ်မၤသကိးတၢ် သုးရ့ၣ် 27, ဒီး KNLA သုးက့လွံၢ်သိၣ်ဒူစိ ခီပညီ commando တၢ်ပၢၢ်ဆၢသိၣ်မှံၤ ဒုးယၤ 33 စုတီၤဖီလာ် T5 သုးရ့ၣ် 6 ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်က့ၤဝဲဒၣ်ဝ့ၤဝၣ်အသုးကလၢၤ သုးမီၤစိရိၤကရူၢ်အစုပူၤလံန့ၣ်လီၤ. တၢ်ထီၣ်ဒုးအီၤဒုးစးထီၣ်ဝဲဒၣ်လၢ အဝဲဒၣ်တဲဝဲဒၣ် 2026 နံၣ် လါ January 7 သီအနံၤ ဖဲန့ၣ်လံလံလံ, ဒီးဖဲ 2026 နံၣ် လါမး 11 သီအနံၤ ဟါလီၤခီ 4 နၣ်ရံၣ်အဆၢကတီၢ်ဒ်န့ၣ် တၢ်ထီၣ်ဒုးမၤန့ၢ်ကွံာ်ဝဲဒၣ် သုးကလၢၤအံၤန့ၣ်လီၤ. ဝ့ၤဝၣ်သုးကလၢၤအံၤ အိၣ်ဆီလီၤအသးအိၣ်တ့ၢ်လံလၢအနံၣ် 30 ဘျဲၣ်ဃၣ်ဃၣ်လံ လၢဒဝဲၢ် ကျဲမုၢ်နီၣ်ဂံၢ် 8 မ့ၢ်ဒၣ်သဝီတၢ်လီၢ်န့ၣ်လီၤ. တဲဒၣ် မ့ၢ်ဒၣ်သဝီ, တမ့ၢ်မ့ၢ်ဒၣ် မ့ၢ်ဒၣ်သဝီတၢ်လီၢ်ဟီၣ်ကဝီၤဖဲန့ၣ်န့ၣ်လီၤ. တၢ်ထီၣ်ဒုးဘျီဝဲအံၤ ဘၣ်တၢ်တီခိၣ်ရိၣ်မဲအီၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒုးယၤနီၣ်ဂံၢ် 2 ခီပညီန့ၣ် ဗျူဟာစစ်ဆင်ရေး န့ၣ်မ့ၢ်နီၤ, သုးက့နီၣ်ဂံၢ် 4 သုးရ့ၣ် 12, သုးရ့ၣ် 12 သုးရ့ၣ် 8, သုးက့နီၣ်ဂံၢ် 2, သုးက့နီၣ်ဂံၢ် 6 သုးရ့ၣ် 27 သုးရ့ၣ် 8 တဖၣ်န့ၣ်လီၤ. ခီပညီန့ၣ် အဝဲသုးရ့ၣ် 12 သုးရ့ၣ် 8 ဒီးသုး အဝဲဒၣ်ပသ့ၣ်ညါလၢသုးရ့ၣ် 27 သုးရ့ၣ် 8, သုးရ့ၣ် 8 ခံဂၤတၢ်ပာ်ဖှိၣ် တၢ်ရဲၣ်တၢ်ကျဲၤ ဒီးဘၣ်တၢ်ဟ့ၣ်စုနဲၣ်ကျဲလၢ ခီပညီတၢ်ဟ့ၣ်လီၤတၢ်ကလုၢ်လၢ အဝဲဒုးယၤနီၣ်ဂံၢ် 2 စုတီၤဖီလာ်မ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့ၣ်ဒဝဲၢ် ပာ်လၤပာ်ကပီၤဝဲဒၣ်ခိၣ်နၢ်သိၣ်ဒူမုၣ်ခွါကိးဂၤဃုာ်ဒီးတၢ်ပၢၢ်ဆၢသိၣ်မှံၤလၢအမ့ၢ်ဝဲဒၣ် PDF ကရူၢ်သ့ၣ်တဖၣ် လၢအပၣ်ဃုာ်မၤသကိးတၢ်တဖၣ်လၢ အဂုာ်ကျဲးစၢးတၢ်အိၣ်ဒီးတၢ်သး ဆူၣ် တၢ်သးဒူ လၢတၢ်ဒုးတဘျီအံၤန့ၣ်လီၤ. တဘျီဃီဟ့ၣ်ထီၣ်ဘၣ်တၢ်ယူးယီၣ်ဆူ သိၣ်ဒူလၢအဟ့ၣ်လီၤက့ၤအသးသမူ လၢတၢ်ထီၣ်ဒုးတဘျီအံၤအိၣ်ဝဲစ့ၢ်ကီးန့ၣ်လီၤ. တဘျီဃီပစံးဘျုးဘၣ်စ့ၢ်ကီး ကမျၢၢ်အါဂၤလၢအဟ့ၣ်ဂံၢ်ဟ့ၣ်ဘါ ဆီၣ်ထွဲဝဲပှၤလၢအမၤတၢ်မၤစၢၤ ဘၣ်ဃးလၢတၢ်ဆီၣ်ထွဲမၤစၢၤ တၢ်ပၢၢ်ဆၢကရူၢ်လၢအမ့ၢ်အတီအဖီခိၣ်အံၤန့ၣ်လီၤ. 2025 နံၣ်ဒီးတနံၣ်အံၤအတီၢ်ပူၤ လၢကီၢ်ရ့ၣ်ဘျ့ၣ်ဒဝဲၢ် သုးက့နီၣ်ဂံၢ်လွံၢ် ဟီၣ်ကဝီၤပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ သုးပာ်ဖှိၣ်ကရူၢ်သ့ၣ်တဖၣ်ဒီးသုးမီၤစိရိၤအသုးသ့ၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ် 55 ဘျီဒီး သုးမီၤစိရိၤအသုးသံဝဲဒၣ် 173 ဂၤ ဘၣ်ဒိဝဲ 87 ဂၤန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ သုးပာ်ဖှိၣ်ကရူၢ်သ့ၣ်တဖၣ် ထီၣ်ဒုးမၤန့ၢ်ဝဲထံထၣ် မဲၣ်တမံၤခံ အံသၣ်ဃ့ အံသၣ်ဃ့ဒီး မိၢ်ဒီ ကိးဒီးမိၢ်ဒီ ဒီးမီမၢ်စး သုးမီၤစိရိၤသုးကလၢၤသ့ၣ်တဖၣ်န့ၣ်လီၤ. ဒီးဖဲလါမးၡး 11 သီအနံၤအံၤန့ၣ် ဝ့ၢ်ဝၣ်သုးကလၢၤအံၤ သုးမီၤစိရိၤသံဝဲဒၣ် 53 ဂၤ တၢ်သ့ၣ်ညါဝဲဒၣ်ဒီး တၢ်မၤန့ၢ်ဝဲစုကဝဲၤဒိၣ်ထီၣ်သ့ၣ်တဖၣ်အခိၣ် 40 ဘျဲၣ်ဃၣ်ဃၣ်န့ၣ် လၢ KNU သုး KNU KNLA သုးက့လွံၢ်တပၤတၢ်ပာ်ဖျါအိၣ်ဝဲဒၣ်န့ၣ်လီၤ. အဝဲန့ၣ်အီၤဒ်န့ၣ် လၢသုးခိၣ်မူဂ့ၤအီၤဒ်ဘၣ်ယၤတဲဝဲဒၣ်လၢကျိ ပှၤမၤန့ၢ်ကျိဒီးခိၣ် 40 ဘျဲၣ်မး မီၤစိရိၤအသုးဒုးသံဝဲလိၤလိၤန့ၣ် 53 ဂၤ ဒီးအဂၤတဖၣ်စံၣ်ပူၤဝဲဒၣ်မးနီၤ ကီၢ်စဲၣ်သုးကလၢၤတဖျၢၣ်အံၤမးနီၤ ဝ့ၢ်ဝၣ်သုးကလၢၤတဖျၢၣ်အံၤမးနီၤ. ပသ့ၣ်ညါလီၤ ဖဲတၢ်ထီၣ်ဒုးအဆၢကတီၢ်အခါန့ၣ် လၢတၢ်ဘၢၣ်စၢၤန့ၣ် ပသ့ၣ်ညါလၢသုးမီၤစိရိၤစုတီၤဖီလာ် သိၣ်မှံၤသုးလၢအမ့ၢ်ဝဲကညီဖီၣ်စုကဝဲၤတနီၤနာ်က့ မၤတံာ်တာ်ဝဲဒၣ်တၢ်ပၢၢ်ဆၢသုးကရူၢ် မၤတံာ်တာ်ဝဲဒၣ် KNLA KNDO PDF တၢ်ဟူးတၢ်ဂဲၤဘၣ်ဆၣ်သနာ်က့နီၤ KNLA KNDO တကပၤ PDF တကပၤနီၤ ဂုာ်ကျဲးစၢးဝဲ တုၤတၢ်မၤနၢၤအိၣ်ဝဲတစုန့ၣ်မးနီၤ မ့ၢ်တၢ်လၢကြၢးယူးယီၣ်ပာ်ကဲစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဒ်အံၤတခါဒီးမ့ၢ်ဝဲတၢ်သးခုကစီၣ်တခါနီၤ ပပှၤကလုာ်ပှဲၤဒီးတၢ်မၤနၢၤ ဒီးပသ့ၣ်ညါလၢဟီၣ်ကဝီၤတၢ်လီၢ်ဖဲန့ၣ် ဘၣ်တၢ်ဆီလီၤဝဲကညီနီတယၢ်လံ. ဒီးပကစဲးကဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပိာ်ထွဲကဒီးလၢကမျၢၢ်တကပၤဒီးကမ့ၢ်ကဒီးတၢ်သးအုးကစီၣ်စ့ၢ်ကီးန့ၣ်လီၤ. လၢကမျၢၢ်တကပၤဟီဒ်န့ၣ် တဲဝဲဒၣ်မးနီၤ ခီဖျိသုးမီၤစိရိၤတဖၣ်သူဝဲဒၣ်နီၤ paramotor ဒီးတ့ၢ်လီၤဝဲမ့ၣ်ပိၢ်ဖဲနီၤ အ့ပလးသဝီပူၤအဃိ သဝီဖိဃုဂၤသံကွံာ်ဝဲဒီးဘၣ်ဒိဝဲဒၣ်လွံၢ်ဂၤနီၤ. ပဝဲနီၤ သုးမီၤစိရိၤအီၤဒ်န့ၣ် အတၢ်တီၤန့ၣ်တမံၤမးနီၤ. လၢ KNU တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါမးရှး 12 သီ KNU လီၢ်ခၢၣ်သးစ့ၢ်ကီး KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်နီၤ အဝဲလၢကီၢ်ရ့ၣ်ချၢၣ်လွံၢ်ထူၣ်နီၤ အ့ပလးသဝီအပူၤန့ၣ် သုးမီၤစိရိၤအသုးရ့ၣ်လၢအမ့ၢ်ဝဲ ခမရ 20 အသုးတဖၣ် သူဝဲဒၣ် paramotor ဒီး တ့ၢ်လီၤဝဲမ့ၣ်ပိၢ်ဖဲ 2026 နံၣ် လါမးရှး 11 သီအနံၤ မုၢ်ထူၣ် 12 နၣ်ရံၣ် မံးနံး 50 အဆၢကတီၢ် တဖျၢၣ် မုၢ်ထူၣ် 12 နၣ်ရံၣ် 57 မံးနံး ဆၢကတီၢ်ခံဖျၢၣ်အဃိ ဖိသၣ်နံၣ်အိၣ် 6 နံၣ်ခံဂၤ ကမျၢၢ်လွံၢ်ဂၤသံကွံာ်ဝဲဒီး ဖိသၣ်တဂၤဒီးကမျၢၢ်သၢဂၤဘၣ်ဒိဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ကမျၢၢ်ဟံၣ်တဖျၢၣ်ဘၣ်ဒိဟးဂီၤဒီး ကျီၢ်သံဝဲဒၣ် ကျီၢ်စ့ၢ်ကီးသံဝဲဒၣ်ခံဒုန့ၣ်လီၤ. ကမျၢၢ်လၢအသံကွံာ်အမံၤတဖၣ်မ့ၢ်ဝဲဒၣ်တၢ မ့ၢ်သွဲၣ် ကိးဒၣ်လၢမ့ၢ်သွဲၣ်လ့ သးနံၣ် 43 နံၣ်, ခံဂၤတဂၤန့ၣ် မ့ၢ်ဝဲဒၣ် ဂ့ၤလဒါ သးနံၣ်အိၣ် 6 နံၣ်, ဒီးကၠၤယံၤ သးနံၣ်အိၣ် 28 နံၣ်, ဒီးမၢ်ကူး ကိးဒၣ်လၢ ဒီးမၢ်ကူး သးနံၣ် 40 နံၣ်, မၢ်နိစ့လ့ သးနံၣ်အိၣ် 6 နံၣ်ဒီး အဝဲဒၣ်ကိးဒၣ်လၢ ဒီးမုၢ်ကံၤကံၤ သးနံၣ်အိၣ် 45 နံၣ်န့ၣ်လီၤ. တဲဝဲဒၣ် ကမျၢၢ်လၢအဘၣ်ဒိတဖၣ်အမံၤမ့ၢ်ဝဲတၢ နိၣ်ဘဲလ့ သးနံၣ်အိၣ် 9 နံၣ်, ဒီး အဝဲကိးဒၣ်လၢ သးနံၣ်အိၣ် 9 နံၣ် ခီၣ်ဒီးစု တဲာ်ကွံာ်ဝဲဒၣ်အခီပညီန့ၣ် ကမျၢၢ်လၢအဘၣ်ဒိတဂၤအံၤ တမ့ၢ်လၢဘၣ်ဒိ တလံၤတပျၢ်ဘၣ် တုၤဒၣ်လဲာ်လၢအခီၣ်အစုတဲာ်ကွံာ်ဝဲဒၣ်မ့ၢ်နီၤ လီၤဘၣ်ယိၣ်လၢတၢ်သးသမူအပူၤစ့ၢ်ကီး. ခံဂၤတဂၤန့ၣ် အမံၤလၢထိၣ်စီအူနီၤ ကိးလၢထိၣ်စီအူ သးနံၣ်အိၣ်ဝဲဒၣ် 38 နံၣ်, ဖံဘၣ်ခိၣ်ဘၣ်ဒိ လီၤဘၣ်ယိၣ်စ့ၢ်ကီး. သၢဂၤတဂၤန့ၣ် နါထ့အီၤ သးနံၣ် 50 နံၣ်, ကံၣ်ဒုၣ်ဘၣ်ဒိ. လွံၢ်ဂၤတဂၤန့ၣ် ထံဖိဒါ တံဖိဒါ သးနံၣ်အိၣ် 50 နံၣ် ယီၢ်ဒ့ဘၣ်ဒိဝဲဒၣ်န့ၣ်လီၤ. ဒီးပမ့ၢ်က့ၤကွၢ်ကဒါက့ၤလၢတပၤနီၤ လၢသုးက့လွံၢ်တပၤ ဒီးတၢ်မၤနၢၤဒုးယၤတကပၤ ဘၣ်ဆၣ်သနာ်က့ မ့ၢ်ကွၢ်ဖဲမဟါနံၤခံနံၤန့ၣ် ခီဖျိလၢကဘီယူၤတၢ်လီၤမ့ၣ်ပိၢ်ဒီး ဖိသၣ်သ့ၣ်တဖၣ်တၢ်သံတၢ်ပှၢ်တၢ်ဘၣ်ဒိအိၣ်စ့ၢ်ကီး, ဒီးခဲအံၤလၢသုးက့လွံၢ်တကပၤ ပိာ်ထွဲထီၣ်ကဒီးသးခံစဲးတၢ်အံၤလီၤမ့ၢ်နီၤ သုးက့ စးထီၣ်လၢသုးက့သၢလွံၢ်ယဲၢ် သုးက့သၢဘ့ၣ်န့ၣ် တၢ်တတီၤညါအံၤန့ၣ် သုးမီၤစိရိၤသဒါဝဲဖးနးယါ ကမျၢၢ်တဖၣ်ဘၣ်သံဘၣ်ဝီမ့ၢ်နီၤ. တၢ်လၢသုးမီၤစိရိၤန့ၣ် အတၢ်တီၤအိၣ်တခါလီၤ ဒီပုၢ်ဒီဝဲၢ် အဝဲသ့ၣ်န့ၣ်နီၤ ဒ်လဲၣ်ဒ်လဲၣ် ဟီၣ်ကဝီၤလၢဘၣ်သးဒိၣ်စိဒီး ဒ်တဲတ့ၢ်အသိးလီၤ အဝဲသ့ၣ်န့ၣ် သူဂ့ၤဝါဂ့ၤနီၤ မ့မ့ၢ်လၢဟီၣ်ကဝီၤလၢကဝီၤတကဝီၤန့ၣ် မ့ၢ်သံဂ့ၤ ကျီၢ်ဂ့ၤ မတၤဒုလံ ဆၣ်ဖိကီၢ်ဖိပှၤကညီမ့ၢ်သံန့ၣ် အဝဲသ့ၣ်ပာ်ပနီၣ်လၢအတၢ်မၤနၢၤခဲလၢာ်လီၤ. ခီပညီအဝဲသ့ၣ်ဒွးတၢ်လၢ ခီပညီတၢ်လၢတၢ်ပၢၢ်ဆၢန့ၣ် ဟဲကဲထီၣ်သးလၢကမျၢၢ်လီၤမ့ၢ်နီၤ. အဃိန့ၣ် ကမျၢၢ်တၢ်ဂံၢ်တၢ်ဘါမ့ၢ်လီၤစးန့ၣ် တၢ်ပၢၢ်ဆၢဂံၢ်စ့ၢ်ကီးလီၤစး သ့ၣ်ညါဝဲဒ်န့ၣ် အဝဲသ့ၣ်သဒါဝဲခဲလၢာ်လီၤမ့ၢ်နီၤ. မၤဝဲဒၣ်ဆူၣ်ဆူၣ်ကဲကဲန့ၣ်လီၤ. ဆူၣ်မဲာ်ကဲမဲာ် ကပိာ်ထွဲထီၣ်ကဒီးအသးအခံအီၤဒ်န့ၣ် တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်တၢ်ဂ့ၢ်အဂၤတခါကဒီး တၢ်ဂ့ၢ်အဂၤတခါအီၤဒ်န့ၣ် တဲဝဲဒၣ်မ့ၢ်နီၤ လၢ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်ပူၤန့ၣ် တၢ်မၤဝဲဟီၣ်ခိၣ်ဒီဖျၢၣ်ပိာ်မုၣ်အမုၢ်နံၤစ့ၢ်ကီးဖဲန့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ဒ်မ့ၢ်နီၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ဒူသထူၣ်ကီၢ်ဆၣ်ဘံလ့အပူၤ ဖဲ 2026 နံၣ် လါမး 8 သီအနံၤ ဒ်အမ့ၢ်ဟီၣ်ခိၣ်ဒီဖျၢၣ်ပိာ်မုၣ်မုၢ်နံၤအသိး ကီၢ်ရ့ၣ်ဒူသထူၣ်အပူၤစ့ၢ်ကီး ကညီပိာ်မုၣ်ကရၢတီခိၣ်ရိၣ်မဲ မၤလၤကပီၤဝဲဟီၣ်ခိၣ်ဒီဖျၢၣ်ပိာ်မုၣ်မုၢ်နံၤန့ၣ်လီၤ. လၢမူးတၢ်ရဲၣ်တၢ်ကျဲၤအပူၤ ကီၢ်ရ့ၣ်ဒူသထူၣ် ကီၢ်ရ့ၣ်ခိၣ် ကီၢ်ရ့ၣ် ကီၢ်ရ့ၣ် ဘၣ်ဃးလၢဘုၣ်ဖီၣ်ညၣ်ဝဲၤကျိၤခိၣ်မ့ၢ်နီၤ ခီပညီလၢမွေးမြူရေး ပယီၤတဲဝဲဒၣ်ဒ်မ့ၢ်နီၤ ဝဲၤကျိၤခိၣ် ကီၢ်ရ့ၣ်ဆူၣ်ချ့ မၤစၢၤဝဲၤကျိၤ ပှၤမၤတၢ်ဖိတဖၣ် ဒူသဝီဖိသ့ၣ်တဖၣ် ဒီးတၢ်မၤလိကၠိကၠိခိၣ်ဒီး ကီၢ်ရ့ၣ်ကညီပိာ်မုၣ်ကရၢ ပှၤဟ့ၣ်ကူၣ်တၢ်တဖၣ်ခဲလၢာ် ပှၤဟဲထီၣ်ဝဲဒၣ် မူးတၢ်ရဲၣ်တၢ်ကျဲၤဝဲအံၤ 140 ဘျဲၣ်န့ၣ်လီၤ. ခီပညီဘၣ်တၢ်မၤဝဲဒၣ်လၢတၢ် ပကတဲလဲၣ် တၢ်သ့သ့ဘၣ်ဘၣ်အဆၢကတီၢ်မ့ၢ်နီၤ ခဲခဲမ့ၢ်နီၤ နကမၤဒိၣ်ဒိၣ်မုၢ်မုၢ်လၢကကွဲကမျၢၢ်ဒိၣ်ဒိၣ်ထၢစ့ၢ်ကီးန့ၣ် တၢ်ဘံၣ်တၢ်ဘၢစ့ၢ်ကီးဘၣ်ကွၢ်မ့ၢ်နီၤ ခဲအံၤဒီး ခီဖျိလၢသုးမီၤစိရိၤတဖၣ်တၢ်သူဝဲဒၣ် ကလံၤကျါတၢ်ဒုးနီၤ တၢ်တလီၤမ့ၣ်ပိၢ်သ့ၣ်တဖၣ်အိၣ်ဒ်န့ၣ်အဖီခိၣ်မ့ၢ်နီၤ အဃိသတးဒီး ဒီပုၢ်ဒီဝဲၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢပိာ်ထွဲထီၣ်ကဒီးအသး ဒီးတၢ်ကစီၣ်အဂၤတခါအီၤဒ်န့ၣ် တၢ်ဂ့ၢ်တခါအီၤဒ်န့ၣ် ပကွၢ်စးဒ် အဝဲဒၣ်တၢ်ဂ့ၢ်လၢတခါအီၤဒ်န့ၣ် တဲဝဲဒၣ်မ့ၢ်နီၤ လၢဒူသထူၣ်ကီၢ်ရ့ၣ်အပူၤနီၤ ဘၣ်ဃးလၢဘုၣ်ဖီၣ်ညၣ်ဝဲၤကျိၤမၤဝဲဒၣ်တၢ်ဒီသဒၢဒီး တၢ်ကူစါယါဘျါဆၣ်ဖိကီၢ်ဖိတၢ်ဆါတၢ်မၤလိသ့ၣ်တဖၣ်နီၤ ခီပညီလၢ မွေးမြူရေး ပကတဲလၢ agriculture တဖၣ်မ့ၢ်နီၤ ဒ်န့ၣ် ဒီးဘၣ်ဃးတၢ်ဂ့ၢ်ဝဲအီၤဒ်န့ၣ်နီၤ တဲဝဲဒၣ်ဒ်အံၤမ့ၢ်နီၤ ဖဲလါမး 12 သီ 2026 နံၣ်အနံၤနီၤ KNU လီၢ်ခၢၣ်သးတၢ်ပာ်ဖျါစ့ၢ်ကီး KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ဒူသထူၣ်ကီၢ်ရ့ၣ်အပူၤ လၢအမ့ၢ်ဝဲဒၣ်ကီၢ်သူလ့ၤ ဘုၣ်ဖီၣ်မၤညၣ်ဝဲၤကျိၤ ခီပညီနီၤ အဝဲဘၣ်ဃးလၢ အဝဲပကတဲယၤလဲၣ် စိုက်ပျိုးရေးတပၤမ့ၢ်နီၤ စိုက်ပျိုးရေးဘၣ် မွေးမြူရေးတပၤ တၢ်ဘုၣ်အီၣ်ဘုၣ်အီဒ်န့ၣ် ကီၢ်ပူၤကညီပှၤလီၢ်အိၣ်ကမှံကမှံတံၢ် CIDKP ပာ်ဖှိၣ်ထီၣ်သး တီခိၣ်ရိၣ်မဲဝဲဒီးမၤဝဲဒၣ်တၢ်ဒီသဒၢ ဒီးတၢ်ကူစါယါဘျါဆၣ်ဖိကီၢ်ဖိတၢ်ဆါတၢ်မၤလိခံဘျီတဘျီဖဲကီၢ်ဆၣ်ဘံလ့အပူၤ ဒူသဝီ 15 ဖျၢၣ်န့ၣ်လီၤ. တၢ်မၤလိအံၤ ဘၣ်တၢ်စးထီၣ်ဝဲဒၣ်ဖဲ 2026 နံၣ် လါ February 15 သီ တုၤ 2026 နံၣ် တုၤလါ February 21 သီအနံၤဒီး တၢ်မၤအီၤလၢ တၢ်မၤအီၤခံဝီတဝီန့ၣ်လီၤ. တၢ်မၤလိအတၢ်ပညိၣ်မ့ၢ်ဝဲတၢ ဒ်သိးတၢ်ကဘုၣ်ဝဲဆၣ်ဖိကီၢ်ဖိတဖၣ်လၢကျဲသနူလၢအဘၣ်, ခံ ဒ်သိးတၢ်ကသ့ၣ်ညါဝဲဆၣ်ဖိကီၢ်ဖိတၢ်ဆါသ့ၣ်တဖၣ်ဒီး တၢ်ကူစါယါဘျါအီၤကသ့အဂီၢ်, သၢ ဆၣ်ဖိကီၢ်ဖိတၢ်ဆါသ့ၣ်တဖၣ် မ်သုတကဲထီၣ်တဂ့ၤအဂီၢ် တၢ်ကဒီသဒၢအီၤဒီးအကျိၤအကျဲသ့ၣ်တဖၣ် တၢ်ကသ့ၣ်ညါအါထီၣ်အဂီၢ်န့ၣ် မ့ၢ်တၢ်မၤလိဘျီဝဲအံၤတၢ်ပညိၣ်န့ၣ်လီၤ. တၢ်မၤလိတၢတဝီန့ၣ် ပှၤမၤလိတၢ်ဖိအိၣ်ဝဲမုၣ် 23 ဂၤဒီးခွါ 10 ဂၤန့ၣ်လီၤ. တၢ်မၤလိခံဝီတဝီန့ၣ် မ့ၢ်ဝဲဒၣ် ပှၤမၤလိတၢ်အိၣ်ဝဲဒၣ်မုၣ်န့ၣ် 17 ဂၤဒီးခွါ 11 ဂၤန့ၣ်လီၤ. တၢ်မၤလိအဆၢကတီၢ်တၢ်ကူစါယါဘျါဒီး ဒိးသန့ၤ ဒီး sorry ဒီသဒၢန့ၢ်ဝဲ ကျီၢ် 78 ဒု, ပနၢ် 44 ဒု, မဲာ်တဲးလဲး 13 ဒု ဒီးထိး 280 ဒုန့ၣ်လီၤ. အခီပညီန့ၣ် တၢ်တခါအီၤဒုန့ၣ် ပမ့ၢ်ကွၢ်ဒီးမ့ၢ်တၢ်ဂ့ၢ်ယိယိလီၤ. သနာ်က့တၢ်ဂ့ၢ်ဝဲမ့ၢ်တၢ်လၢအရ့ဒိၣ်မ့ၢ်နီၤ. ဘၣ်မနုၤမ့ၢ်တၢ်အကါဒိၣ်တခါလၢပှၤကမျၢၢ်သ့ၣ်တဖၣ်အတဝၢပူၤ လၢတၢ်လုၢ်အီၣ်သးသမူလၢဆၣ်ဖိကီၢ်ဖိတပၤ, ဒီးပမ့ၢ်ကွၢ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အဝဲသ့ၣ်မုၢ်ကျိၤဝဲၤကွာ်တၢ်ဒိၣ်ထီၣ်ထီထီၣ်ဘၣ်ဃးလၢတၢ်အီၣ်ကုာ်အီပှဲၤ လၢပှၤကမျၢၢ်အကျါန့ၣ် မ့ၢ်ဝဲဒၣ်တၢ်ဆၣ်ဖိကီၢ်ဖိမ့ၢ်နီၤ, ဟ့ၣ်တၢ်ဒိဒ်သိးထိးညါယိၣ် ကျီၢ်ညါယိၣ် ဆီညါယိၣ်သ့ၣ်တဖၣ် ဒ်န့ၣ်အသိးစ့ၢ်ကီးမ့ၢ်နီၤ, ဘၣ်ဃးလၢကမျၢၢ်သ့ၣ်တဖၣ်ကအီၣ်ကအီဘၣ်ကကူကလၢ ကအီကုာ်အီပှဲၤဘၣ်အဂီၢ်စ့ၢ်ကီး တၢ်သူၣ်တၢ်ဖျးမ့ၢ်ဂ့ၤ ဆၣ်ဖိကီၢ်ဖိသနၢၣ်မ့ၢ်ဂ့ၤ ဆၣ်ဖိကီၢ်ဖိသ့ၣ်တဖၣ်မ့ၢ်နီၤ, လၢကကူကလၢ ခီပညီမ့ၢ် ဆၣ်ဖိကီၢ်ဖိသ့ၣ်တဖၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆါသံသတြိာ်သ့ၣ်တဖၣ်န့ၣ် တဘျီတခီၣ်န့ၣ်နီၤ လီၤတူာ်လီၤကာ်သ့ၣ်သ့ ဆၣ်ဖိကီၢ်ဖိသ့ၣ်အဃိသတးဒ်သိးလၢ တၢ်ဒီသဒၢဝဲကန့ၢ်ဒီးအခီပညီလၢ တၢ်မ့ၢ်ကဟဲကဲထီၣ်သးတမံၤမံၤ လၢကဲထီၣ်သးလၢဟီၣ်ကဝီၤတၢ်လီၢ်သဝီသ့ၣ်တဖၣ်လၢတၢ်ဆူးတၢ်ဆါအဖီခိၣ်န့ၣ် တဒီသဒၢမ့ၢ်န့ၢ်ဒီး ဆၣ်ဖိကီၢ်ဖိသ့ၣ်တဖၣ် တဲဒိ ဖှံထီၣ်ပှၢ်ထီၣ်မ့ၢ်အါအီၤဒ်န့ၣ် တၢ်ကဲဘျုးကဲဖှိၣ်အိၣ်ဝဲဒၣ်လၢ ကမျၢၢ်သ့ၣ်တဖၣ် အတၢ်အီၣ်ကုးအီပှဲၤအဂီၢ်စ့ၢ်ကီးဒ်န့ၣ်မ့ၢ်နီၤ. မ့ၢ်ဝဲဒၣ်တၢ်ဟ့ၣ်ဝဲဒၣ်ကူၣ်သ့ပီညါတခါ မ့ၢ်တၢ်လၢအဂ့ၤစ့ၢ်ကီးလီၤမ့ၢ်နီၤ. ခီပညီလၢတၢ်ကရၢကရိတဖုမ့ၢ်ဂ့ၤ အဝဲ တၢ်ကလုာ်တကလုာ်အပဒိၣ်ပပှၢ်သ့ၣ်တဖၣ်အစုတီၤဖီလာ်တၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ဘၣ်တၢ်မၤဝဲဒၣ်မ့ၢ်နီၤ. ဒ်န့ၣ် မ့ၢ်တၢ်လၢအကဲဘျုးကဲဖှိၣ်စ့ၢ်ကီးန့ၣ်လီၤ. အဝဲပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤလၢအလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါအီၤဒ်န့ၣ် DKBA ထုးထီၣ်က့ၤအသုးခိၣ်လၢတၢ်ကရၢကရိပူၤခံဂၤ ခီဖျိပာ်ဖှိၣ်မၤသကိးတၢ်ဒီး KNLA PDF အဃိန့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ဆၢကတီၢ်ဖဲလါမး 11 သီ 2026 နံၣ် DKBA ထုးထီၣ်ပာ်ဖျါဝဲ ဘၣ်ဃးဝဲဒၣ်ဒီးထံကီၢ်ဒီတဘ့ၣ် ထုးထီၣ်ပာ်ဖျါဝဲဒီးစံးဝဲဒၣ် ဘၣ်ဃးဒီးထံကီၢ်ဒီတဘ့ၣ်တၢ်ပတုာ်တၢ်ခး တၢ်ဆဲးလီၤစုပနီၣ် NCA အတၢ်လဲၤကျဲအံၤ ခီဖျိဘၣ်တၢ်ဟးပလဲၤဝဲဒီး ဘၣ်တၢ်ဟးပလဲၤဝဲဒီး လဲၤပာ်ဖှိၣ်မၤသကိးက့ၤတၢ်ဒီး KNLA KNDO PDF ဒီးထီၣ်ဒုၣ်ဒါခးဝဲသုးမီၤစိရိၤအဃိ DKBA အပှၤဘၣ်မူဘၣ်ဒါခံဂၤ ဘၣ်တၢ်ထုးထီၣ်ကွံာ်အီၤလၢမူဒါ လီၢ်လၤလၢ DKBA တၢ်ကရၢကရိအပူၤဒီး ဘၣ်တၢ်ထုးထီၣ်ကွံာ်အဝဲသ့ၣ် တစိၤသးန့ၣ်လီၤ. သုနၢ်ပၢၢ်သ့လီၤမ့ၢ်ဧါ ခီဖျိလၢ DKBA န့ၣ် အဝဲအိၣ်ဒံးလၢ NCA တၢ်လဲၤကျဲဒီး ခီဖျိလၢပှၤသုးခိၣ်ခံဂၤန့ၣ် လဲၤတကနၣ်ဝဲ NCA အတၢ်နဲၣ်ကျဲဘၣ် ဟးပလဲၤဝဲ NCA ကျဲဒီး လဲၤမၤသကိးတၢ်ဒီးတၢ်ပၢဆှၢကရူၢ် KNLA KNDO PDF သ့ၣ်တဖၣ်ဒီး ထီၣ်ခးဝဲသုးမီၤစိရိၤအဃိန့ၣ် DKBA ထုးထီၣ်က့ၤလၢတၢ်ကရၢကရိအပူၤန့ၣ်လီၤ. KNU ဒူပျၢ်ယၤကီၢ်ရ့ၣ်ကီးတရံးကီၢ်ဆၣ် တီနီၢ်မုၢ်ထီၣ်ဟီၣ်ကဝီၤ ရၤမတံဝ့ၢ်ကလံၤထံး KNLA သုးက့နီၣ်ဂံၢ်ဃုတၢ်ပၢ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢကၠီၤခဲးသဝီတၢ်ပၢအပူၤ DKBA ဒုးယၤဟီၣ်ကဝီၤနီၣ်ဂံၢ် 1 စုတီၤဖီလာ် သုးရ့ၣ် 915 သုးခိၣ်ဒိၣ်ဂီၢ်ဂ့ၢ် လၢအမ့ၢ်ဝဲစီၤထိၣ်လွံၢ်ဒီး သုးခိၣ်စိ စီၤ အဝဲကညီဖိ ဘၣ်တၢ်ကိးဝဲလၢကယံာ်လ့ ခံဂၤအံၤ ဒ်တၢ်ဟ့ၣ်လီၤမူဒါလၢ DKBA တၢ်နဲၣ်လီၤအဖီခိၣ် မၤတလၢဝဲတၢ်ကရၢကရိတၢ်နဲၣ်လီၤဒီး မူဒါတဖၣ်ခီဖျိ လဲၤပာ်ဖှိၣ်မၤသကိးတၢ်ဒီး KNU KNLA KNDO PDF ဒီး ဒူသဝီကညီဖိကမျၢၢ်သ့ၣ်တဖၣ်ဝံၤ အဝဲဒီသဒၢဝဲကမျၢၢ်သ့ၣ်တဖၣ်အဂီၢ်လၢတၢ်ထီၣ်ဒုးဝဲသုးမီၤစိရိၤ လၢတၢ်ပာ်ဖှိၣ်မၤသကိးတၢ်ဒီး KNLA KNDO PDF အဃိ မ့ၢ်တၢ်မၤမဲာ်ဆှးဝဲ DKBA အတၢ်ကရၢကရိဒီး မၤဟးဂီၤဝဲ DKBA အမဲာ်သၣ်လၢသုးမီၤစိရိၤအမဲာ်ညါအဃိ မၤဘၣ်ဒိစ့ၢ်ကီး DKBA အလၤကပီၤလၢ NCA တၢ်လဲၤကျဲအဃိ ဘၣ်တၢ်ထုးထီၣ်က့ၤအဝဲသ့ၣ်လၢမူဒါအပူၤန့ၣ် DKBA လီၢ်ခၢၣ်သး ခိၣ်နၢ်ဒိၣ်ထီသ့ၣ်တဖၣ် ဘၣ်မူဘၣ်ဒါသ့ၣ်တဖၣ်ထုးထီၣ်ကွံာ်အဝဲသ့ၣ်န့ၣ်လီၤ. ဒ်လဲၣ်ဒ်လဲၣ်အံၤနီၤ, တၢ်ဂ့ၢ်ကီတအိၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ, နဆၢထၢၣ်လၢနပှၤကလုာ်အဂီၢ် နနုာ်လီၤမၤသကိးတၢ်ဒီးတၢ်ပၢဆှၢကရူၢ်, နလဲၤတၢ်လၢတၢ်မ့ၢ်တၢ်တီအဖီခိၣ်နီၤ, အဝဲ ပှၤမ့ၢ်ထုးထီၣ်က့ၤနၤနာ်က့ လၢနပှၤကလုာ် ဟ့ၣ်လၤဟ့ၣ်ကပီၤနၤန့ၣ် အဘျုးအလၤကပီၤဂ့ၤဒိၣ်န့ၢ်ဒံး အဝဲဒၣ်တၢ်ကရၢကရိတဖုလၢအထုးထီၣ်က့ၤနၤဒံး ဒီပုၢ်ဒီဝဲၢ်မ့ၢ်နီၤ. တၢ်ကရၢကရိလၢအထုးထီၣ်က့ၤနၤတဖုအံၤစ့ၢ်ကီး နမ့ၢ်ဟးထီၣ်က့ၤန့ၣ် မ့ၢ်တၢ်လၢအဂ့ၤစ့ၢ်ကီးလီၤ. တၢ်ကရၢကရိဝဲအံၤ မ့ၢ်တၢ်ကရၢကရိခီၣ်ထံးဒိၣ်ကတၢၢ်တဖုလၢ အမၤလီၤမၤတဲာ်ဖးမၤလီၤသဘှံးဝဲကညီတၢ်ပၢဆှၢအဂံၢ်ခီၣ်ထံးတကရၢစ့ၢ်ကီးမ့ၢ်နီၤ. အဃိတၢ်န့ၣ် နမ့ၢ်က့ၤအိၣ်က့ၤလၢ KNU KNLA နကရၢမိၢ်ပှၢ်တၢ်ဃ့စုနဲၣ်ကျဲဒီးကမျၢၢ်သ့ၣ်တဖၣ် နဒီသဒၢန့ၣ် တုၤလၢနသံဒၣ်လဲာ်န့ၣ် နစံၣ်စိၤတဲစိၤအိၣ်လၢအဂ့ၤထီဘိလီၤမ့ၢ်နီၤ. အဝဲဒီးအဝဲတကမၣ်ဘၣ်. သနာ်က့ဒီးအဝဲန့ၣ် မ့ၢ်လၢတၢ်ပာ်ဖျါလီၤ. သနာ်က့လၢယတၢ်နၢ်ပၢၢ်အဖီခိၣ်န့ၣ် အဝဲကတၢ်ဂ့ၢ်တကိၣ်တမံၤမံၤမ့ၢ်နီၤ. လၢသ့ၣ်ညါဒီး DKBA အီၤဒ်န့ၣ် အဝဲဘၣ်မနုၤအဃိလဲၣ် အဝဲသ့ၣ်ဘၣ်ဃးသးသ့သ့ဘၣ်ဘၣ်မ့ၢ်ခဲခဲမ့ၢ်နီၤ. လၢတၢ်ဂ့ၢ်တၢ်ကျိၤအါမံၤအဖီခိၣ်န့ၣ် အတၢ်မၤသကိးတၢ်ဒီးအဝဲဒၣ် ကရၢမိၢ်ပှၢ်တအိၣ်ဘၣ်တမ့ၢ်ဘၣ် အိၣ် DKBA န့ၣ် ဘၣ်ဆၣ်လၢတၢ်နၢ်ပၢၢ်ဖီခိၣ်န့ၣ် သနာ်က့ဒီးလၢတၢ်ဂ့ၢ်ဝဲအံၤန့ၣ် ပကတဲညီလိၤလိၤ ခီဖျိလၢသုးမီၤစိရိၤန့ၣ် ဘၣ်တဘၣ်ကဆီၣ်သနံးဝဲဒၣ် DKBA ခိၣ်နၢ်သ့ၣ်တဖၣ် အဃိသတးဒီး လၢတၢ်မၤပူၤဖျဲးက့ၤခိၣ် ခွံပူၤက့ၤခိၣ်အဂီၢ်ဒီး တၢ်သုးသဒၢက့ၤဝဲ လၢလံာ်တၢ်ပာ်ဖျါအပူၤဒ်န့ၣ်မ့ၢ်နီၤ. အဝဲန့ၣ်ဒီးပကြၢးနၢ်ပၢၢ်တခါကဒီး အဝဲန့ၣ် တၢ်ကစီၣ်တၢ်ပာ်ဖျါန့ၣ်တမံၤ ဒီးတၢ်လၢပဘၣ်နၢ်ပၢၢ်ထွဲတၢ်အိၣ်သးတကပၤန့ၣ်တမံၤမ့ၢ်နီၤ. အဃိတၢ်န့ၣ်မ့ၢ်နီၤ ဒီးဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် ပသ့ၣ်ညါလီၤ ပပှၤကလုာ်ကညီဖီၣ်စုကဝဲၤ ဒ်အမ့ၢ် DKBA အဝဲ KNA မ့ၢ်ဂ့ၤ DKBA ဒီး PC မ့ၢ်ဂ့ၤနီၤ BGF တနီၤမ့ၢ်နီၤ အါတက့ၢ်အီၤဒ်န့ၣ် တၢ်နၢ်ပၢၢ်အိၣ်လီၤမ့ၢ်နီၤ. ပမ့ၢ်ကွၢ်ဒီး မ့မ့ၢ်လၢ DKBA အကျိုးပြုမ့ၢ်နီၤ, DKBA အကျိုးပြုဒီး အဝဲကရၢမိၢ်ပှၢ်ဒီးတၢ်နၢ်ပၢၢ်လိာ်သးဒီး မျးကယၤ ပမ့ၢ်တဲလၢမျးကယၤဃုဆံနွံဆံဒုးအိၣ်ဃၣ်ဃၣ်လီၤမ့ၢ်နီၤ. မ့မ့ၢ်လၢအဂၤသ့ၣ်တဖၣ်န့ၣ်ဒီး အဝဲပကတဲလၢတဆံဟ့ၣ်သ့ဖဲသ့ဖဲန့ၣ်လီၤမ့ၢ်နီၤ. ဖဲ သ့ဖဲသ့ထဲလီၤ အဂၤတဖၣ်န့ၣ် နအီၣ်တသ့ဘၣ်မ့ၢ်နီၤ. ဒီးပမ့ၢ်က့ၤကွၢ်ခဲခဲဒီး မ့မ့ၢ်လၢ DKBA အကျိုးပြုတကပၤဒီး ပမ့ၢ်တဲလၢတၢ်ကတိၤလၢအလၢာ်န့ၣ် တၢ်ဆီၣ်ထွဲမၤစၢၤမ့ၢ်ဂ့ၤ တၢ်လဲၤသကိးက့ၤသကိးမ့ၢ်ဂ့ၤဒီး တမ့ၢ်ထဲသုးခိၣ်ခံဂၤဘၣ်မ့ၢ်နီၤ, အိၣ်ဒီဒူၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ကမ့ၢ်လၢတၢ်ဂ့ၢ်တခါခါအဖီခိၣ် ဒီးတၢ်ဆီၣ်သနံးဝဲဒၣ် DKBA ခိၣ်နၢ်ဒိၣ်ထီသ့ၣ်တဖၣ်လၢသုးမီၤစိရိၤတကပၤပၤ ဒီးမ့တမ့ၢ်ဒီး အဝဲတၢ်ဂ့ၢ်တခါခါအဖီခိၣ်ဒီး ဘၣ်တၢ်ပလဲၤက့ၤဝဲ ဒ်သ့စ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ပနၢ်ပၢၢ်သ့လီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ခဲလၢာ်အီၤဒ်န့ၣ် အဝဲဒၣ်နီၤ တၢ်လၢပှၤတၢ်ကရၢကရိတဖုဒီးတဖုအခိၣ်အနၢ်တၢ်တီခိၣ်ရိၣ်မဲန့ၣ်နီၤ အဝဲသ့ၣ်တဖၣ်န့ၣ် ကဘၣ်ကျဲၤဝဲဒၣ်သ့သ့ဘၣ်ဘၣ်လီၤမ့ၢ်နီၤ, တမ့ၢ်တၢ်ကဘၢစ့ၢ်ကီးဘၣ်. အဝဲန့ၣ်အီၤဒ်ဒီး ပနၢ်ပၢၢ်သ့စ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ လီၤတိၢ်လီၤဆီမ့ၢ်အိၣ်အီၤဒ်ဒီး ပကစးပာ်ဖျါဒီပုၢ်ဒီဝဲၢ်မ့ၢ်နီၤ. တနံၤညါစ့ၢ်ကီးဒီးမ့ၢ်ဝဲဒၣ် လၢပကညီဖီၣ်စုကဝဲၤစံၣ်စိၤနုာ် လၢအမ့ၢ်ဝဲဒၣ် KNU စုတီၤဖီလာ် KNLA အဝဲသုးရ့ၣ်12 သုးရ့ၣ်27နီၤ သုးရ့ၣ်ခိၣ်ခံဂၤတၢ်တီခိၣ်ရိၣ်မဲဒီးတၢ်မၤန့ၢ်က့ၤဝဲဒၣ် ပသ့ၣ်ညါလၢ KNU ဘျ့ၣ်တဝဲၤဒီး အဝဲဒူပျၢ်ယၤကီၢ်ရ့ၣ် သုးက့ဃုဒီးသုးက့လွံၢ်အဆၢ ကျဲမုၢ် ကီၢ်စၢဖှိၣ်ကျဲမုၢ်နီၣ်ဂံၢ်ဃိးမ့ၢ်နီၤ အဝဲဖဲကိးဒၣ်လၢမ့ၢ်ဒၣ်သဝီ ဝ့ၤဝါမီၤစိရိၤသုးကလၢၤဒ်ဖျိးဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.